အိၣ်ဆူၣ်အိၣ်ချ့ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤ October 22 သီ 2024 ဟါလီၤခီ ယဆိကမိၣ်တဟါညါ ယကတဲတၢ်ကစီၣ်တဘီလီၤ. အနီၢ်ကီၢ်တၢ်ကစီၣ် update သးအိၣ်တဘျုးခါညါလၢအမဲရကၤထံရူၢ်ကီၢ်သဲးနာ်က့အိၣ်က့ၤ သနာ်က့ ယကတဲဝဲဒၣ်တဘီလီၤမ့ၢ်နီၤ. ဒီးပကဟဲတဲနသးလၢခဲမုၢ်ဆ့ၣ်ကဒီး ဘၣ်ဃးလၢတၢ်ဂ့ၢ်ဂီၢ်လၢ Russia တၢ်ဒုးမ့ၢ်ဂ့ၤ ဒီးယမၤန့ၢ် original တၢ်ကစီၣ်လံသ့ၣ်တဖၣ်န့ၣ် ကအိၣ်ဒၣ်ဖဲ YouTube တၢ်ဂီၤမူအဖီလာ်န့ၣ် လဲၤကွၢ်ဝဲဒၣ်သုန့ၣ်လီၤ. ကလုၢ်ဘံး sorry, sorry ပကတဲလိာ်သးဘၣ်ဃးဒီးအံၣ်စရ့လးတၢ်ဟူးတၢ်ဂဲၤ ဒီးအဒုၣ်ဒါသ့ၣ်တဖၣ်ဒီး Hezbollah ဒီးကီၢ်လၤတၢၢ်ကီၢ်လၤသူ ခိၣ်ဖီၣ်ဆူၣ်ခါဖီၣ်ဆူၣ်လီၤရ့မ့ၢ်နီၤ. ဒီးကွၢ်ဝဲဒၣ်ဖဲဖဲအံၤတစဲးဖိနီၤ အဝဲ ဖဲဖဲအံၤန့ၣ် ကထံၣ်ဝဲဒၣ်ယကဒုးနဲၣ်သု အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ ဖဲဖဲအံၤတခါ တၢ်တခါအံၤနီၤ သုကွၢ်ဝဲဒၣ်အဒိအဒိ အဝဲပှၤမၤတၢ်ကစီၣ်ဖိပာ်ဖျါဝဲဒၣ်လၢ animation နီၤ. တၢ်ဆါဟံၣ်တဖျၢၣ်ကိးဝဲဒၣ်အမံၤလၢ Al Sahel တၢ်ဆါဟံၣ်တဖျၢၣ်အကိးဝဲဒၣ်မံၤလၢ Al Sahel အဖီလာ်န့ၣ် အိၣ်ဝဲဒၣ်ဒီး Hezbollah ကတီၤဃာ်ဝဲဒၣ် အလီၢ်အကျဲအရူၢ်အတ့ ပာ်ဃာ်ဝဲဒၣ်စ့ဒီဒူၣ် ပာ်ဃာ်ဝဲဒၣ်ဒီးထူဒီဒူၣ် လီၤလၢဝဲဒၣ်စ့ dollar တစှၤန့ၣ် အကကွဲၢ် 500 ဘး ဒ်သိးယတဲမဟါတဘျီလံ ဒီးအိၣ်ဝဲဒၣ်လၢတၢ်ဆါဟံၣ် Al Sahel တဖျၢၣ်အဖီလာ်န့ၣ်လီၤ. အဃိသတးန့ၣ်ဒီး တၢ်ဆါဟံၣ်တဖျၢၣ်န့ၣ် အိၣ်ဝဲဒၣ်လၢ Beirut နီၤ Lebanon ဝ့ၢ်ခိၣ်န့ၣ်လီၤ. အံၣ်စရ့လး IDF သုးတဲဝဲဒၣ်လံ ကြေညာလီၤဝဲဒၣ်လံ ကဘၣ်မၤတဲာ်ဝဲဒၣ် Hezbollah အတၢ်မၤစၢၤအကျဲ အထံကျိကလံၤကျိ အတၢ်မူတၢ်ဂဲၤကျိၤဃီန့ၣ် ခဲလၢာ် ဒ်သိးလၢအဂံၢ်အဘါတအိၣ်လၢၤဘၣ်ဒီး ဟဲဒုးဒီးအံၣ်စရ့လးတသ့လၢၤဘၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်လၢအံၣ်စရ့လးကဘၣ်မၤဝဲ ကျီဝဲတုၤလၢအဂ့ၢ် ကျီဝဲလၢအခိၣ်ဆၢၣ်ထံး အဃိဒီးကျိၣ်စ့သ့ၣ်တဖၣ်အံၤလၢအိၣ်ခူသူၣ်ဝဲဒၣ်လၢတၢ်ဆါဟံၣ်ဖီလာ်န့ၣ်နီၤ မ့ၢ်လၢစ့တရၢလီၤ လဲၤပှ့ၤတၢ်စုတၢ်ဝဲၤ စ့တရၢလီၤကူၣ်တၢ်အၢတၢ်သီဒီးလဲၤဒုးဝဲဒၣ်အံၣ်စရ့လး အဃိန့ၣ် တမ့ၢ်လီၤထဲနမၤသံဝဲဒၣ်ဒုၣ်ဒါခိၣ်နၢ်တကဝံၤတမ့ၢ်ဘၣ်, တမ့ၢ်ထဲနမၤသံဝဲဒၣ် member သ့ၣ်တဖၣ်ဝံၤတမ့ၢ်ဘၣ်နီၤ. အဃိန့ၣ် အတၢ်ဟဲနုာ်အကျိၤအကျဲလၢမၤတၢ်ဒုးသ့ၣ်တဖၣ်န့ၣ်က့န့ၣ် အံၣ်စရ့လးကဘၣ်မၤခဲလၢာ် ဒ်သိးယတဲမဟါကအု တၢ်ကစီၣ်ပာ်ဖျါဝဲဒၣ်န့ၣ်မ့ၢ်နီၤ. အဃိန့ၣ် IDF သုးတဲဝဲဒၣ်လၢ မ့ၢ်တဲဝဲဒ်အံၤအဖီခိၣ်ဒီးဒုးနဲၣ်ပၠးဝဲကနၤလံ တၢ်ဆါဟံၣ်တဖျၢၣ်န့ၣ်ဒီးအဖီလာ်န့ၣ် တၢ်အိၣ်ဝဲဒ်အံၤဒ်အံၤဒ်အံၤ တဲဝဲဝံၤကၠီအဖီခိၣ်န့ၣ်ဒီး လီၤတံၢ်လံတယံာ်လၢၤဘၣ်န့ၣ် အံၣ်စရ့လးကဝဲနုာ်လီၤခးဝဲဒၣ်လီၤ. ဒီးမ့ၢ်တဲလၢဝဲနုာ်လီၤခးန့ၣ် တၢ်ဆါဟံၣ်အဃိသတးန့ၣ် ကခးဝဲဒၣ်ဒ်သိးလၢခးလၢ air strike လၢခးလၢကဘီယူၤ ဒ်အတၢ်တညီဒိၣ်ဒိၣ်ဘၣ် အကဘၣ်ဝဲနုာ်ဝဲဒၣ်လၢခီၣ်လီၤ. ကဘၣ်ဝဲနုာ်လၢခီၣ်ကျဲတဆီတဆီတဆီန့ၣ်လီၤ. လၢမဟါကအု အံၣ်စရ့လးခးဝဲဒၣ်ဘၣ် အဝဲဒၣ် Hezbollah တၢ်မၤစၢၤဘၣ် လၢပကိးဝဲဒၣ်မတၤလဲၣ် Assad, Assad ဘၣ် တခါန့ၣ်ဟီဒ်န့ၣ် အသူဝဲဒၣ်လၢ missile ကဘီယူၤလဲၤခး ဘၣ်မနုၤလဲၣ် ဘၣ်ဟီဒီး တအိၣ်လၢတၢ်ပူၤဘၣ်မ့ၢ်နီၤ အိၣ်လၢတၢ်ဖီခိၣ်လီၤ. အိၣ်လၢဟီၣ်ခိၣ်အဖီခိၣ်လီၤအဃိန့ၣ် ခးလၢမျိာ်ယိယိန့ၣ်န့ၣ်လီၤ. မ့မ့ၢ်လၢတၢ်ပူၤလံဘျီဒ်န့ၣ် နခးလၢမျိာ်ယိယိန့ၣ်ဘၣ် နကဘၣ်သူဝဲဒၣ် bunker buster ဘိလၢခးနုာ်တၢ်လၢ ဟီၣ်ခိၣ်လာ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်သးကလဲၤခးဝဲဒၣ်တၢ်ဆါဟံၣ်တဖျၢၣ်န့ၣ် အကဘၣ်သူဝဲဒၣ် bunker buster လီၤ. ဒီးအိၣ်ဝဲဒၣ်ယီၤမးနီၤ IDF သုးတဲဝဲဒၣ်အိၣ်လၢတၢ်ဖီလာ်ယိယိလီၤ. ဒီးကျိၣ်စ့သ့ၣ်တဖၣ်န့ၣ် အဝဲသ့ၣ်ကလဲၤသ့ဝဲဒၣ်လီၤနီၤ. အံၣ်စရ့လးကဘၣ်မၤဝဲဒၣ်လၢကလဲၤသ့လီၤ. တမ့ၢ်လၢ ခးဟးဂီၤမးနီၤ အံၣ်စရ့လးသ့ဝဲမ့ၢ်န့ၢ်ဒီး အံၣ်စရ့လးကန့ၢ်စ့ဒီဒူၣ် ဒီးကလဲၤပှ့ၤဝဲတၢ်စုတၢ်ကဝဲၤသ့ၣ်တဖၣ်န့ၣ်ဒီး ကခးလီၤအသးဒီးဒုၣ်ဒါသ့ၣ်တဖၣ်န့ၣ်ဒီး ကကိညၢ်တၢ်စ့ၢ်ကီးမ့ၢ်နီၤ. အဃိန့ၣ် အဝဲအံၣ်စရ့လးကဘၣ်လဲၤဝဲဒၣ်လၢခီၣ်ကျဲန့ၣ်လီၤ. ဒီးဖဲန့ၣ် တၢ်ဆါဟံၣ်သ့ၣ်တဖၣ်န့ၣ်န့ၣ် မၤဝဲဒၣ်ကလဲၣ်နီၤ. တၢ်ဆါဟံၣ်ခဲခဲအံၤန့ၣ်နီၤ တၢ်ဆါဟံၣ်တဖျၢၣ်န့ၣ်န့ၣ် တဲဝဲဒၣ်ပှၤသ့ၣ်ညါလံမ့ၢ်ယၤ တၢ်ကစီၣ်ဟူထီၣ်သါလီၤလံ အံၣ်စရ့လးန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကလဲၤဝဲဒၣ် ကလဲၤခးတၢ်လၢတၢ်ဆါဟံၣ်တဖျၢၣ်အဖီလာ်, တၢ်ဆါဟံၣ်ဖီလာ်နာ်က့န့ၣ် ကဘၣ်လဲၤခီဖျိမးနီၤ, ကဘၣ်လဲၤခီဖျိတၢ်ဆါဟံၣ်လီၤနီၤ, တၢ်ပူၤတၢ်တ့ၤသ့ၣ်တဖၣ်န့ၣ် ကျဲသ့ၣ်မတၤန့ၣ် ဟးထီၣ်ဒီး အိၣ်ဖဲတၢ်ဆါဟံၣ်ကပိာ်ကပၤန့ၣ်လီၤ. အဃိသတးန့ၣ်ဒီး တၢ်ဆါဟံၣ်ခဲခဲန့ၣ်နီၤ ပှၤဆါတနီၤနီၤန့ၣ် ဘၣ်တၢ်သုးလီၢ်သုးကျဲအီၤလံနီၤ, ဘၣ်တၢ်ပျဲအီၤကရီကဒးနီၤ, တၢ်အံၤဖးနးညါ မ့ၢ်တဲမ့ၢ်နီၤ, ကီစ့ၢ်ကီး, ဒီးဒ်သိးပတဲန့ၣ် ဒီးဒုၣ်ဒါတရၢန့ၣ် ဟီဒ်န့ၣ်သ့ၣ်ညါလီၤနီၤ, အဝဲသူဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤလၢ ကဒီသဒၢသးအဂီၢ်န့ၣ်လီၤ. ဒီးအံၣ်စရ့လးမ့ၢ်မၤဒီး မ့ၢ်သံဒီးပှၤဆိးက့, မ့ၢ်သံဒီးပှၤဆါ, မ့ၢ်သံဒီးပှၤတဝီဖိ, ဒီးဖိဒံဖိသၣ်ဒီး ပှၤပာ်ကမၣ်လၢအံၣ်စရ့လး, ဒီးလၢန့ၣ်ဒိၣ်ဝဲဒီးဒီးအသးဒီးလၢ ပတဲဝဲဒၣ်လၢ public တၢ်သူၣ်ထီၣ် ပှၤထံဖိကီၢ်ဖိပှၤကမျၢၢ် ဒ်သိးပနၢ်ဟူကိးမုၢ်နံၤအသိးန့ၣ်သိးနီၤ တလိၣ်ပတဲလၢအဂ့ၢ်အါလၢၤဘၣ်. ဒီးဖဲဖဲန့ၣ် အံၣ်စရ့လးတဲဝဲဒၣ်လၢ ဒ်လဲၣ်ဒ်လဲၣ်ဒီး ကဘၣ်ဝဲနုာ်လီၤလီၤ ဒီးဖျါသးလၢအပိၢ်စၢ်န့ၣ်ဒီး တယံာ်ဘၣ်ကဝဲနုာ်လီၤလီၤ. အဃိန့ၣ် ကဝဲနုာ်ဝဲအဂီၢ်န့ၣ်ဒီး ကဘၣ်ဖျဲးဝဲဒၣ်လီၤတံၢ်လီၤဆဲးစ့ၢ်ကီးမ့ၢ်နီၤ, ကဘၣ်လဲၤလၢဆူတၢ်ဆါဟံၣ်ဖီလာ်လၢတၢ်ပူၤတၢ်တ့ၤသ့ၣ်တဖၣ်န့ၣ်ဒီး တၢ်ကခးဝဲဒၣ်လၢမျိာ်ဒီးခးတသ့ တၢ်ဆါဟံၣ်ပူၤဒီးပှၤဆါအိၣ်က့ၤ ဒီးအဝဲကခးဝဲဒၣ်လၢ bunker buster ဒီးတသ့စ့ၢ်ကီးဘၣ်. အဃိန့ၣ် ကဘၣ်သူဝဲဒၣ်လၢခီၣ်ကျဲ, ကဘၣ်မၤဝဲဒၣ်လၢတၢ်ကူၣ်သ့အဖီခိၣ်ဒီး ကဘၣ်လဲၤသ့က့ၤဝဲဒၣ်တၢ်စုတၢ် တၢ်ထူးတၢ်တီၤဒီးစ့ကျိၣ်စ့သ့ၣ်တဖၣ်န့ၣ်ဖဲန့ၣ်လီၤ. ဒီးဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လီၤ စ့သ့ၣ်တဖၣ်န့ၣ်ဟဲဖဲလဲၣ်နီၤ. ဒ်သိး IDF သုးတဲဝဲဒၣ်မဟါလံ ဘၣ်ဃးဝဲဒၣ်လၢဘၣ်တဖျၢၣ်လၢပကိးဝဲဒၣ် Assad, Assad, Assad ဘၣ်တခါန့ၣ်မ့ၢ်နီၤ, ဘၣ်တခါန့ၣ် ဘၣ်တၢ် blacklist အီၤလၢအမဲရကၤလၢ 2007 န့ၣ်လံၤလံၤ ရဲၣ်လီၤအသးတဘျုးဖျၢၣ်ဒီး ဘၣ်တခါအံၤဒီး ပတဲတ့ၢ်မးလၢဘၣ်, ဒီးအဝဲသ့ၣ်အီၤဒုန့ၣ် IDF တဲဝဲဒၣ်လၢ စ့တၢတဘိန့ၣ် ဟဲဝဲဒၣ်လၢခီဖျိလၢ ပှၤလၤဘၤနုၤထံဖိကီၢ်ဖိ စံးတၢ်န့ၣ် ဘၣ်န့ၣ် တၢ်လၢဘၣ်န့ၣ် အပျဲလီၤစ့အ့ၣ်မ့ၢ်ဧါ, ပှၤလၢလဲၤဟံးလိ ပှၤလဲၤဟံးလိစ့ credit card မနုၤမတၤသ့ၣ်တဖၣ်န့ၣ် အီၤဒုဒီး အအီၣ်စ့အ့ၣ်မ့ၢ်ဧါ, ဘၣ်ဆၣ်န့ၣ်က့ ဘၣ်တဖျၢၣ်န့ၣ် ပျဲဝဲဒၣ်စ့အ့ၣ်န့ၣ်လၢအဆံး, စ့အ့ၣ်လၢအဆံးနာ်က့န့ၣ် အနံၣ်အါလါအါလီၤဒီး အီၣ်ဘၣ်ဝဲအ့ၣ်အါက့ၤ, ဒီးအဂၤအါဂၤအါနာ်က့န့ၣ် အီၣ်ဘၣ်ဝဲလီၤ. အဃိန့ၣ် စ့အ့ၣ်သ့ၣ်တဖၣ်န့ၣ်န့ၣ် အဝဲလဲၤဟ့ၣ်မၤစၢၤဝဲဒၣ် Hezbollah အဝဲန့ၣ်ဘၣ်တၢ်ဟူးတၢ်ဂဲၤ မ့ၢ်ဝဲဒၣ်တကျဲတခါလၢအမၤစၢၤဝဲဒၣ် Hezbollah, ဒီးခံခါတခါန့ၣ် စ့သ့ၣ်တဖၣ်န့ၣ် ဟဲဝဲဒၣ်လၢ Iran လိၤလိၤလီၤနီၤ, ဟဲဝဲဒၣ်လၢ Iran လိၤလိၤန့ၣ် ကလဲၣ် IDF သုးတဲဖျါဝဲဒၣ်ဒ်အံၤ တၢ်လၢ Iran ကီၢ်န့ၣ် နသ့ၣ်ညါယၤ အဝဲဆါဝဲဒၣ်ထူ ဆါဝဲထူလဲၣ် sorry ဆါသိမ့ၢ်ဧါ, အဆါသိသ့ၣ်တဖၣ်န့ၣ် လဲၤဆါသိဖဲလဲၣ်ဖဲလဲၣ်န့ၣ် န့ၢ်စ့လၢခဲ ပှၤတရၢန့ၣ် မၤကြီတၢ်လီၤနီၤ, တသူဝဲဒၣ်စကူငၢဒ်သိးလၢက transfer စ့ ခီဖျိ international မနုၤမတၤဘၣ်နီၤ, ပှၤတဲတမးလၢမၤလၢမီခိၣ်ကျဲတရၢန့ၣ်နီၤ, ဒီးတမ့ၢ်ထဲဆါသိဘၣ် ဆါစုကဝဲၤ ဆါအီၣ်ဟုၣ်စုကဝဲၤ တၢ်မူၤတၢ်ဘှီး တၢ်မနုၤတၢ်မတၤ ဒီးလၢအပူၤကွံာ်န့ၣ် အဝဲသ့ၣ် foreigner သ့ၣ်တဖၣ်န့ၣ် ဖီၣ်ဝဲ ဖီၣ်ဝဲဘျီဒုန့ၣ် ဃ့ဝဲဒၣ်စ့ ဒုးကဲထီၣ်ဝဲဒၣ် hostage ဘျီဒုန့ၣ် ပှၤမ့ၢ်လီၢ်ကီၢ်က့ၤဝဲဒီး ပှၤဘၣ်ဟ့ၣ်စ့ အဝဲသ့ၣ်မၤဝဲဒၣ်စ့တရၢန့ၣ် ကန့ၣ်မ့ၢ်နီၤ, ဒီး Iran ဟီဒုန့ၣ် အဝဲတီဆါသိလဲၤဖဲလဲၣ်လဲၤဖဲလဲၣ်န့ၣ် စ့သ့ၣ်တဖၣ်န့ၣ် ဟဲလၢ cash မ့ၢ်နီၤ, ဟဲလၢ cash ယ့ ဟဲလၢထူယ့န့ၣ်န့ၣ် ဟဲခီဖျိဝဲဒၣ်လၢ Iran အ embassy လၢအိၣ်ဝဲဒၣ်လၢ Beirut အိၣ်ဝဲဒၣ်လၢ Lebanon ဝ့ၢ်ခိၣ်မ့ၢ်နီၤ ဒီးဖဲဖဲန့ၣ် တၢ်သံကွၢ်ထီၣ်ဝဲဒၣ်ဒီး Iran မၤဝဲဒၣ်ကဲကဲအံၤဒီး Lebanon ပဒိၣ်ပပှၢ်တသ့ၣ်ညါ, ဒီးတၢ်လၢ Lebanon ခဲအံၤအကီၢ်အဝဲ ပတဲတ့ၢ်မးလၢအကီၢ်ခိၣ်န့ၣ် မ့ၢ်ဝဲဒၣ်ကီၢ်ခိၣ်ယၤယံၤလီၤနီၤ, တမ့ၢ်ကီၢ်ခိၣ်လၢအဂၢၢ်ကျၢၤဘၣ်, ကီၢ်ခိၣ်ပှၤစၢၤယၤယံၤလီၤအဃိန့ၣ် တၢ်စိတၢ်ကမီၤတအိၣ်လၢပှဲၤ တၢ်ဆၢတဲာ်တအိၣ်လၢပှဲၤဘၣ်, ဒီးအဂၤတမံၤဟီဒုန့ၣ် အဝဲ တၢ်လၢ embassy မ့ၢ်နီၤ, ထံကီၢ်တဘ့ၣ်တဘ့ၣ်လဲၤဆီလီၤဝဲဒၣ် embassy ဒီးပျဲလီၤဝဲဒၣ်အပှၤမိၢ်သီမိၢ်လါ လၢအိၣ်ဝဲဒၣ်လၢကီၢ်တဘ့ၣ်တဘ့ၣ်န့ၣ် အလီၢ်ဂၤဒ်သိးလၢအဝဲသ့ၣ်န့ၣ် အကစၢ်ကီၢ် အကစၢ်တၢ်သူၣ်ထီၣ်န့ၣ် အကစၢ်တၢ်ပၢလီၤဝဲဒၣ်အရူတဖျၢၣ်န့ၣ်လီၤမ့ၢ်နီၤ, အဃိသတးန့ၣ် တမ့ၢ်လၢအဝဲဒၣ် ပှၤ embassy တဖျၢၣ်အံၤန့ၣ် ဟဲအိၣ်ဝဲဒၣ်ဖဲဖဲဒီး ယဲယကဲဝဲဒၣ်ယကီၢ်ကစၢ်, ဟဲအိၣ်လၢယကီၢ်ပူၤန့ၣ်န့ၣ် ယမ့ၢ်အဲၣ်ဒိးလဲၤစံးလဲၤစံးက့န့ၣ်တသ့ဘၣ်, တသ့ဘၣ်, အဝဲတဟ့ၣ်အခွဲးဘၣ်မ့ၢ်နီၤ, ပှၤ embassy မ့ၢ်တဟ့ၣ်ဝဲဒၣ်အခွဲးဘၣ်န့ၣ် လဲၤစံးတသ့ဘၣ်. ဒ်န့ၣ်အသိးလီၤနီၤ Iran အဝဲ ပှၤမိၢ်သီမိၢ်လါလဲၤအိၣ်ဝဲဒၣ်ဖဲ Beirut ဝ့ၢ်ခိၣ် ဆီလီၤဝဲဒၣ် embassy ဟီဒ်န့ၣ် consulate သ့ၣ်တဖၣ်န့ၣ်ဟီဒ်န့ၣ် အဝဲ ပကတဲလဲၣ် အိၣ်အိၣ်ဒီး Lebanon ပဒိၣ်ပပှၢ်ကလဲၤစံးယဲန့ၣ်တန့ၢ်ဘၣ်မ့ၢ်နီၤ, တၢ်မ့ၢ်တဟ့ၣ်အခွဲးဘၣ်န့ၣ်တန့ၢ်ဘၣ်. အဃိန့ၣ် ပှၤမ့ၢ်တဟ့ၣ်န့ၣ်အခွဲးန့ၣ် မၤတသ့ဘၣ်လၢပှၤမၤမနုၤပှၤမၤနၤတကျၢၤဘၣ်. ဒီးပှၤတရၢနီတမ့ၢ်လၢအလဲၤဆီလီၤဝဲဒၣ် embassy ယိယိဘၣ်, ကအိၣ်ဃုာ်ဒီးတၢ်အၢတၢ်သီ ပှၤအါဂၤသ့ၣ်ညါလီၤ ဟီၣ်ခိၣ်ဒီတဖျၢၣ်သ့ၣ်ညါလီၤ. Hezbollah တၢ်မၤစၢၤဟဲကျဲဖဲလဲၣ် Iran န့ၣ် ဟူးဂဲၤဝဲဒ်လဲၣ်. အံၣ်စရ့လး IDF သုးပာ်ဖျါဝဲဒၣ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲး တဆီတဆီလၢ Iran န့ၣ်ဒီး ဟ့ၣ်ဃီၤဝဲဒၣ်တၢ်မၤစၢၤဒီး စ့သ့ၣ်တဖၣ်န့ၣ်ဒီး တၢ်ထူးတၢ်တီၤလၢ Hezbollah န့ၣ် ကဲလဲၣ် အဝဲဒၣ် ဆါသိ ဆါမနုၤ ဆါမတၤ မၤတၢ်ခဲလၢာ်ခဲဆ့န့ၣ် ဟဲဆှၢဃီၤန့ၢ်ဝဲဒၣ်လၢ cash ဟဲဆှၢဃီၤန့ၢ်ဝဲဒၣ်လၢထူ ဒီလိၣ်ဒီလိၣ်ဒီး ဆှၢခီဖျိဝဲဒၣ်လၢ Iran အ မီၢ်သီအိၣ်ဝဲဒၣ်ဖဲ Beirut န့ၣ် ဒီးလၢန့ၣ်ဒိၣ်န့ၣ် ဟံးထီၣ်လီၤက့ၤတီဝဲဒၣ်လၢ အတၢ်ပူၤလၢတၢ်ဖးလၢ်န့ၣ် မ့ၢ်ဒီးအိၣ်လၢတၢ်ဆါဟံၣ်ဖဲဒ်န့ၣ် အန့ၣ် IDF သ့ၣ်ညါဝဲဒၣ်တၢ်ကစီၣ်လီၤတံၢ်လီၤဆဲး မၤနၢၤလီၤတံၢ်လီၤဆဲး အဃိန့ၣ် ခးဘၣ်လံလၢကဘၣ်မၤဝဲန့ၣ်လီၤ. အဃိန့ၣ် စ့တပူၤမ့ၢ်တအိၣ်လၢၤဘၣ်ဒီး ဘၣ်သ့ၣ်အဝဲသ့ၣ်ဒ်စုကဝဲၤတအိၣ်လၢၤစ့ဘၣ် စ့တအိၣ်လၢၤဘၣ်နီၤ ပှ့ၤတန့ၢ်လၢၤဘၣ် မနုၤမတၤ ဘၣ်ဆၣ်သနာ်က့န့ၣ် ပကတဲလဲၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ကိးမုၢ်နံၤဒဲးန့ၣ် Iran န့ၣ် မၤစၢၤဝဲဒၣ် Hezbollah အစ့န့ၣ် million လၢအကထိ US dollar နီၤ US dollar million လၢအကထိကထိညါ ကိးမုၢ်နံၤဒဲးန့ၣ် ပိာ်မၤလီၤ. ဒီးလၢတဒူၣ်နာ်က့ဒီး အကစၢ်စံးဘှဲယအိၣ်က့နီၤ တမ့ၢ်ထဲ အဝဲဟံးဝဲဒၣ်စ့ဟဲလၢဘၣ်ဘၣ် တမ့ၢ်ထဲ Iran ဟ့ၣ်ဘၣ်နီၤ ပှၤတရၢနာ်က့န့ၣ် အတ့ထီၣ်ဝဲဒၣ်အကိးမုၢ်ကိးမုၢ်နံၤနီၤ ဟးဆီလီၤဝဲဒၣ် Syria လဲၤဆီလၢဖဲလဲၣ်ဖဲလဲၣ်နီၤ ပကတဲတ့ၢ်မးလၢ ကိးမုၢ်နံၤ factory ဒ်သိးလၢ တၢ်လဲၤတၢ်ဆါမ့ၢ်နီၤ ကဒံကဒါဒီး မၤကါဒီးတၢ်မူၤတၢ်ဘှီး မၤကါဒီးစုကဝဲၤနီၤ မၤခိၣ်သ့ၣ်တဖၣ်န့ၣ် ဟဲဝဲန့ၣ်ဒီဒူၣ် အကစၢ်နာ်က့ဃုကျဲဘၣ်က့ ဒ်သိး Hezbollah သ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ်ဒီး ဆၢကတီၢ်ဘၣ်လံလၢ IDF ကဘၣ်မၤဝဲဒၣ်န့ၣ်လီၤ. ဒီးဖဲဖဲအံၤတၢ်ကစီၣ်ပာ်ဖျါန့ၢ်ပှၤလၢ Fox နီၤ ပာ်ဖျါဝဲဒၣ်လၢ 2022 န့ၣ်နီၤ ဘၣ်ဃးဝဲဒၣ်လၢပကတဲတ့ၢ်မးလၢ terrorist နီၤ ပှၤပူထီၣ်လီထီၣ်တၢ် ပှၤအၢပှၤသီ ပှၤဖီၣ်တၢ်စုကဝဲၤအၢအၢသီ ပူထီၣ်လီထီၣ်တၢ်က့ အိၣ်ဝဲဒၣ်လၢဟီၣ်ခိၣ်ချၢလၢ Middle East န့ၣ် အဖုအါမး သမူသကိးသ့ၣ် ဒီးခဲခဲအံၤပကတဲတ့ၢ်လိာ်သးလၢ ဒ်သိးလၢ Fox ပာ်ဖျါဝဲဒၣ်အသိးန့ၣ် ပှၤလၢအ terrorist ပှၤလၢအပူထီၣ်လီထီၣ်တၢ် ဒီးပှၤလၢအဖီၣ်တၢ်စုဒီးဘၣ်တၢ်အၢထီၣ်သၢဒ်ပူၤန့ၣ်နီၤ အကဲဒိၣ်ဝဲဒၣ်သၢဖု, အကဲဒိၣ်မးမ့ၢ်နီၤ ပတဲတ့ၢ်မးလၢအကဲဒိၣ်မး ပှၤတၢတဖုန့ၣ် လၢအပူၤကွံာ်န့ၣ် လၢ အဝဲတၢ်ပာ်ဖျါထီၣ်အိၣ်ဝဲဒၣ်လၢ 2022 မ့ၢ်နီၤ, တမ့ၢ် 23, 24 ခဲကဲဘၣ်. ဘၣ်ဆၣ်လၢ 22 နာ်က့န့ၣ် ပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤ. လၢ 22 န့ၣ် အဝဲဒၣ် ကျိ Taliban နီၤ, Taliban ဖှဲးတရၢန့ၣ် နီၤ Taliban ဖှဲးတရၢန့ၣ် ထဲလၢ Iran န့ၣ် ဒီးခဲကဲအဝဲသ့ၣ်အီၤဒုးတမ့ၢ်လၢ Taliban ဘၣ်နီၤ, ခဲကဲအီၤဒုးအဝဲသ့ၣ်ကဲက့ၤဝဲဒၣ် ပဒိၣ်လၢ Iraq လံမ့ၢ်နီၤ, ဒီးလၢအပူၤကွံာ်အီၤဒုးအကဲ ပှၤ terrorist လီၤ. အဝဲသ့ၣ်တဖၣ်န့ၣ်ဟီဒုးန့ၣ် စ့အိၣ်အါမးနီၤ, စ့အိၣ်ဝဲဒၣ်လၢ US dollar န့ၣ် အကကွဲၢ်လၢအကလးညါ, အကကွဲၢ်လၢအကလးညါလၢအဝဲသ့ၣ်ပာ်ဖှိၣ်ဝဲဒၣ်စ့ မၤတၢ်အၢတၢ်သီ ပှ့ၤစုကဝဲၤ မၤမနုၤမတၤသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ် တၢတဖုန့ၣ် Taliban, ခံဖုတဖုန့ၣ် Houthis နီၤ, Houthis လၢ Yemen န့ၣ် Houthis လၢ Yemen န့ၣ်လီၤ. အဝဲသ့ၣ်နာ်က့န့ၣ် လၢ ထံကျိ ထံကျိဝဲလဲၣ် sorry ပီၣ်လဲၣ်ကီၢ်ခိၣ်န့ၣ် အိၣ်ဝဲဒၣ်ဒီးအ port န့ၣ်နီၤ, တီဝံဆိတီဆှၢမ့ၢ်အလဲၤသ့ပှၤချံတဘျီဘျီ လဲၤဖီၣ်ပှၤချံတဘျီဘျီ လဲၤသ့ပှၤတၢ်ဖိတၢ်လံၤ လဲၤဆါမ့ၢ်ဧါ, လဲၤမနုၤမတၤအိၣ်က့ၤ အဝဲသ့ၣ်နာ်က့ဒီး အဝဲဒၣ်ဆါတၢ်မနုၤမတၤ သိသ့ၣ်တဖၣ်နီၤ လဲၤလဲၤက့ၤက့ၤလၢပီၣ်လဲၣ်ပူၤ အိၣ်က့ၤ ဒီး Iran နာ်က့မၤစၢၤအီၤက့ၤ ဒီးတၢ်လၢခဲလၢာ်ခဲဆ့အဖီခိၣ်န့ၣ်နီၤ Houthis န့ၣ်မ့ၢ်ဝဲဒၣ်ပှၤခံဖုတဖုလၢ အအိၣ်ဝဲဒၣ်ဒီး တၢ်ထူးတၢ်တီၤတက့ၢ်အါမး, ဖဲ 2022 Fox တၢ်ပာ်ဖျါန့ၣ်နီၤ လီၤလၢဝဲဒၣ် US dollar န့ၣ် အကကွဲၢ်ခံကထိထီၣ်ဘးလၢသၢကထိညါန့ၣ်လီၤ. အကကွဲၢ်နီၤ အကကွဲၢ်ခံကထိသၢကထိန့ၣ် ဖးအါညါန့ၣ် က့ၤထီၣ်လၢ ကီၤလၤသူအက့တရၢန့ၣ် ကန့ၢ်ဖးရးမ့ၢ်နီၤ. အဝဲန့ၣ် ဒီးပှၤသၢဖုတဖုန့ၣ် မ့ၢ်ဝဲဒၣ် Hezbollah န့ၣ်လီၤ. Hamas တပာ်ဘၣ်နီၤ. ပှၤသၢဖုတဖုန့ၣ် မ့ၢ်ဝဲဒၣ် Hezbollah န့ၣ်လီၤ. ဒ်သိးပတဲန့ၣ် Hezbollah နာ်က့န့ၣ် ဖဲ 2022 န့ၣ် အဝဲ တၢ်ကစီၣ်ပာ်ဖျါ Fox ပာ်ဖျါဝဲဒၣ်လၢ Hezbollah အစ့အိၣ်ဝဲဒၣ်လၢ US dollar အကကွဲၢ်တကထိဘျဲၣ်န့ၣ်လီၤ. ပတဲလၢအဝဲအိၣ်ဝဲဒၣ်သၢဖုတဖုစှၤတက့ၢ်, တၢ်အိၣ်တကထိ US dollar ကွဲၢ်တကထိဘျဲၣ်, Houthis န့ၣ် အကကွဲၢ်ခံကထိထီၣ်ဘးလၢသၢကထိ, ဒီးလၢဖဲန့ၣ်ဆၢကတီၢ်န့ၣ် Taliban န့ၣ် အကကွဲၢ်လၢအကလး, အဝဲန့ၣ်မ့ၢ်ဝဲဒၣ်ပှၤသၢဖုလၢကဲဒိၣ်မး, မ့ၢ်ဝဲဒၣ်ပှၤသၢဖုလၢအဝဲဒၣ် ကဲဒိၣ်ကဲထီရၤမးလၢ ပှၤအၢပှၤသီအကျါန့ၣ်လီၤ. အဃိန့ၣ်န့ၣ် အိၣ်စ့ၢ်ကီးဒီးအနီၢ်ကစၢ်ဒၣ်ဝဲစံးဘၣ်အံၤ, အိၣ်စ့ၢ်ကီးဝဲဒၣ်ဒီးအနီၢ်ကစၢ် မီၤခိၣ်တၢ်ကူၣ်လဲၤမၤကၤဒီး ဖိသဲစးအိၣ်တဖိသဲစးအိၣ်, အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ဒုးဟဲနုာ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် လၢကကူၣ်ဝဲဒၣ်တၢ်အၢတၢ်သီလၢအံၣ်စရ့လးဖီခိၣ် ကပှ့ၤစုကဝဲၤကမၤမနုၤမတၤ သ့ၣ်တဖၣ်န့ၣ်လီၤ. သုးမုၢ်သကိးန့ၣ် ဆိကမိၣ်စ့ၢ်ကီးနီၤ, ခူၣ်ပသံတၢ်ပူၤလၢတၢ်ဖီလာ်န့ၣ်နီၤ, မ့ၢ်တၢ်ဆါဟံၣ်ဖီလာ် မ့ၢ်ကျဲဖီလာ် မနုၤအဖီလာ်သ့ၣ်တဖၣ်န့ၣ် တၢ်တကျါန့ၣ် လၢာ်စ့ဖးရးနီၤ, လၢာ်စ့ဖးရးယါ, လၢာ်စ့မ့ၢ်တအိၣ်နမၤတန့ၢ်ဘၣ်နီၤ. အဃိသတးန့ၣ်ဒီး ပှၤလၢ support တၢ်တရၢ support လီၤ, ကစၢ်နာ်က့စံးဘှါယဲအိၣ်လီၤ. သနာ်က့ဒီး ဒ်လဲၣ်ဒ်လဲၣ်ကဘၣ်လီၤဝဲဒၣ်လၢအံၣ်စရ့လးစုပူၤခဲလၢာ်န့ၣ်လီၤ. အန့ၣ်တၢ်ကစီၣ်ပာ်ဖျါဝဲဒၣ် လၢအဂၤတမံၤ အဂၤတမံၤန့ၣ်လၢအဝဲ ဘၣ်ဃးဝဲဒၣ်လၢ တၢ်ဒုးလၢ Gaza မ့ၢ်နီၤ, တၢ်ဒုးလၢ Gaza န့ၣ် ခဲခဲအံၤန့ၣ် ခံနွံသၢနွံဆဲးတဲာ်န့ၣ် Jabalia ဒ်သိးပတဲန့ၣ်မ့ၢ်နီၤ, အံၣ်စရ့လးခးတၢ်ကျၢၤသးတၢၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ဖးတုၤသ့ၣ်တဖၣ်န့ၣ် ဒီးဘၣ်သံဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ဒ်သိးပတဲမ့ၢ်နီၤ, ဒီးတနီၤန့ၣ် ကမျၢၢ်ဖိလီၤဘၣ်ဂၤန့ၣ် လဲၤသူၣ်အီၣ်တၢ်လဲၤ လဲၤဘ့အီၣ်တၢ်ဒီးဆၢကတီၢ်ဒီးဘၣ်ဃုာ်ဝဲဒၣ်ပှၤပိာ်မုၣ်ပှၢ်ရၢန့ၣ်မ့ၢ်နီၤ, အဃိန့ၣ်သံထီၣ်ဘးဝဲဒၣ်လၢ400ဖီခိၣ်န့ၣ်နီၤ, မ့ၢ်ဝဲဒၣ်တၢ်မၤသံဝဲဒၣ်ကမျၢၢ်ဖိလိၤလိၤလီၤ. ဖဲန့ၣ် Arab ထံကီၢ်သ့ၣ်တဖၣ်န့ၣ် ကွၢ်လီၤမ့ၢ်တဲတၢ်မနုၤလဲၣ်, ခဲခဲန့ၣ် အဝဲသ့ၣ်ကိးထီၣ်ဝဲဒၣ်အံၣ်စရ့လးန့ၣ်လၢ တီထီၣ်ဝဲဒၣ်တၢ်ဂ့ၢ်မ့ၢ်နီၤ, တီထီၣ်ဝဲတၢ်ဂ့ၢ်လၢအံၣ်စရ့လးန့ၣ် ပှၤလၢအလဲၤမၤတၢ်ဒုးလၢဘျီဝဲအံၤလၢလဲၤမၤသံ ဒီးပှၤကမျၢၢ်ဖိသံဝဲဒၣ်အါအါအံၤန့ၣ် အံၣ်စရ့လးကဘၣ်ဟဲပာ်ဖျါထီၣ်သး ဒီးတၢ်ကဘၣ်စံၣ်ညီၣ်အီၤ တၢ်ကဘၣ်ဟ့ၣ်ဝဲဒၣ်အရ့ န့ၣ်လီၤ. ဒီးတၢ်ကဘၣ်စံၣ်ညီၣ်အီၤ တၢ်ကဘၣ်ဟ့ၣ်အရ့န့ၣ်လီၤ. တဲဝဲဒၣ်ကဲန့ၣ် ဟူးဂဲၤစ့ၢ်ကီးဝဲဒၣ်တခါ, ဒီးအဂၤတမံၤ ဖဲဖဲနကထံၣ်ဝဲဒၣ် Antony Blinken နီၤ US State, US Minister, no, US Secretary State မ့ၢ်နီၤ, အဝဲလဲၤလီၤဝဲဒၣ်လံ, လဲၤလီၤဝဲဒၣ်လၢ Gaza ပူၤအသီတဘျီ, တမ့ၢ် Gaza ဘၣ် sorry အံၣ်စရ့လးအသီတဘျီ, လၢကလဲၤထံၣ်လီၤဒီးကလဲၤတဲသကိးတၢ်ဒီး အဝဲအံၣ်စရ့လးတၢ်ခိၣ်တၢ်နၢ် Hamas ခိၣ်နၢ် Hezbollah ခိၣ်နၢ် လၢကမၤခုၣ်လီၤကဘၣ်လီၤဝဲဒၣ်တၢ်ဒုးတၢ်ယၤဒီး အဝဲတၢ်ဒုးကဲထီၣ်ဝဲဒၣ်လၢ Hamas ဒီးအံၣ်စရ့လးန့ၣ် ပှဲၤထီၣ်ဝဲဒၣ်တနံၣ်လံ, တနံၣ်အဘျဲၣ်တစဲးဖိလံနီၤ, ဒီး ကိးမုၢ်လါဒဲးန့ၣ် Blinken န့ၣ် ဘၣ်လဲၤလီၤဝဲဒၣ်လီၤလၢကျဲတၢ်မနုၤမတၤမ့ၢ်နီၤ, လဲၤလီၤ, ဒီးအဝဲလဲၤလီၤဝဲဒၣ်တဘျီညါန့ၣ် ပှဲၤထီၣ်ဝဲဒၣ်တဆံတဝီ, လဲၤလီၤဘူးကအိၣ်ညါကိးမုၢ်လါညါမ့ၢ်တဲမ့ၢ်နီၤ, အတၢ်လွဲလီၤတလါလီၤ, ဒီးပှဲၤထီၣ်ဝဲဒၣ်တဆံတဝီလံ, ဒီးတဘျီညါအံၤန့ၣ် Blinken လဲၤလီၤန့ၣ် အိၣ်ဒီးတၢ်မုၢ်လၢ်ဖးဒိၣ်ညါစ့ၢ်ကီး, ဘၣ်မနုၤအဃိလဲၣ် သ့ၣ်ညါဝဲဒၣ်လၢ ယယၤစံဝါသံလံ, ယယၤစံဝါသံလံအဃိန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤတခါလၢ အဝဲကလဲၤဆီၣ်သခူထီၣ်ဝဲဒၣ် ပှၤခံဖုလၢအအ့ၣ်လိာ်သးခးလိာ်သးလၢ Hamas အံၣ်စရ့လးခဲခဲအံၤန့ၣ် ဂုာ်ကျဲးစၢးကတိၤသကိးဝဲဒၣ်လၢ ceasefire ဒ်သိးလၢအဝဲသ့ၣ် offer ဝဲဒၣ်လၢအပူၤကွံာ်မ့ၢ်နီၤ, တဆီတဆီဒ်သိးပတဲတမ့ၢ်နီၤ, နီၣ်ဂံၢ်တၢ အံၣ် အံၣ်စရ့လးထုးကွံာ်သုးတနီၤနီၤ ပတုာ်တၢ်ဒုးပှဲၤသီပှဲၤသီခံနွံ ဒီးအဝဲပျဲလီၤဝံၤ hostage နီၣ်ဂံၢ်ခံ ဒီးမနုၤမတၤနီၣ်ဂံၢ်သၢ တၢ်လၢနီၣ်ဂံၢ်သၢအကတၢၢ်တခါန့ၣ်လီၤ အံၣ်စရ့လးတူၢ်လိာ်ဝဲတသ့ဘၣ် တမူတကိးသ့ၣ် နီၣ်ဂံၢ်သၢလၢပှၤဃ့ဝဲဒၣ်န့ၣ်လီၤ ဒ်အံၤ Gaza န့ၣ် Gaza န့ၣ် the future of the Gaza န့ၣ် ခံးဒိၣ်မး တမူတကိးသ့ၣ် ခံးဒိၣ်မးနီၤ ဒီးပှၤလၢအကျဲၤတၢ်တရၢနာ်က့န့ၣ် တယာ်တၢ်တဘၣ်လၢၤဘၣ် Gaza အပူၤန့ၣ် တၢ်ဂ့ၢ်န့ၣ် ဟဲကဲထီၣ်သးလၢ October 7 သီလၢ တၢ်ဝဲနုာ်လီၤခးဝဲဒၣ်အံၣ်စရ့လးန့ၣ်နီၤ အံၣ်စရ့လးဘၣ်ဝဲဒၣ်ဖဲန့ၣ် ကုကုသံတကထိဘျဲၣ်နီၤ ဘၣ်ဒိညါတစှၤဘၣ် ဒီးပှၤက့ၤဖီၣ်ပၠးခံကယၤဘျဲၣ်ဒံး အဆၢကတီၢ်န့ၣ်န့ၣ် အံၣ်စရ့လးန့ၣ် ကဘၣ် make sure ဝဲဒၣ်လၢ တၢ်ဒ်အံၤန့ၣ် ဆူမဲာ်ညါတအိၣ်လၢၤလၢၤတဂ့ၤ တၢ်ဒ်အံၤဆူမဲာ်ညါန့ၣ် ဒုၣ်ဒါန့ၣ် တဘၣ်အိၣ်ဝဲဒၣ်လၢအကပိာ်ကပၤဘၣ် လီၤဆီဒၣ်တၢ် Gaza တဘ့ၣ်န့ၣ်အပူၤလီၤ လီၤဆီဒၣ်တၢ် Gaza တဘ့ၣ်န့ၣ်ပူၤလီၤ အဃိသတးန့ၣ် လၢပတဲဒၣ်ဝဲဒၣ်လၢတၢ် offer ဝဲဒၣ်နီၣ်ဂံၢ်သၢထံၣ်တထံၣ်လၢမၢဝဲဒၣ် အံၣ်စရ့လးန့ၣ် ကဘၣ်ထုးဝဲဒၣ်သုးခဲလၢာ် တကးဒံးဘၣ်န့ၣ် ကယဲၢ်မ့ၢ်ကီၢ်ဆၢတၢ်ဆၢတၢ်တလီသ့ၣ်တဖၣ်န့ၣ် အံၣ်စရ့လးကဘၣ်ထုးသုးခဲလၢာ် ဘီဒ်န့ၣ် ဃ့ဝဲဒၣ် PI ဒီး Palestine Authority အိၣ်ဝဲဒၣ်လၢ West Bank န့ၣ် ဟဲက့ၤပၢက့ၤဝဲဒၣ် Gaza အံၣ်စရ့လးတ sure ဘၣ်နီၤ အံၣ်စရ့လးတ feel safe ဒိၣ်ဒိၣ်ဘၣ်နီၤ တ feel safe ဒိၣ်ဒိၣ်ဘၣ် အဃိန့ၣ်န့ၣ်ဒီး နီၢ်ကီၢ်န့ၣ် အဝဲဒၣ် PA နီၤ Palestine Authority အိၣ်ဝဲဒၣ်လၢ ခိၣ်နၢ်အိၣ်ဝဲဒၣ်လၢ West Bank သ့ၣ်တဖၣ်န့ၣ် ကဟဲက့ၤပၢဝဲဒၣ် Gaza နာ်က့န့ၣ် Palestine ထံဖိကီၢ်ဖိဖဲန့ၣ် သ့ၣ်တဖၣ်န့ၣ် တစဲးဝဲဒိၣ်ဒိၣ်ဘၣ် ဘၣ်မနုၤအဃိလဲၣ် တၢ်လၢ PA န့ၣ် အပှဲၤ ပတဲန့ၣ်မးလၢပဒိၣ်ပပှၢ်လၢပကိးဝဲဒၣ် Palestine Authority လၢအပၢဝဲဒၣ်လၢ West Bank ခဲန့ၣ် အဝဲသ့ၣ်န့ၣ် မၤတၢ်မုာ်တၢ်ခုၣ်ဒီးအံၣ်စရ့လးန့ၣ်ဧါ အဃိသတးန့ၣ် အဝဲသ့ၣ်အဒ်န့ၣ် တပှဲၤမ့ၢ်နီၤ တဆှိၣ်ဒ်သိး Hamas ဘၣ် အဝဲသ့ၣ်န့ၣ် လီၤကီဝဲဒၣ်အခိၣ်အနၢ်လၢပှၤ Gaza ဒိၣ်န့ၣ်မ့ၢ်နီၤ လီၤကီဝဲဒၣ်အခိၣ်အနၢ်ဒ်သိးလၢကဘၣ်မ့ၢ်ဒ်သိး Hamas ကန့ၣ်မ့ၢ်နီၤ အဃိသတးန့ၣ် အံၣ်စရ့လး need to make sure everything ကဘၣ်မၤလီၤတံၢ်တၢ်ခဲလၢာ် မ့ၢ်ကဘၣ်ထုးသုးထုးဒ်လဲၣ် မ့ၢ်ထုးန့ၣ် ကဘၣ်ထုးပိၢ်စၢ်ကလဲၣ် ဒီးနာ်က့န့ၣ် ဒ်လဲၣ်ဂ့ၤဒ်လဲၣ်န့ၣ် Gaza တဘ့ၣ်န့ၣ်အပူၤန့ၣ် အံၣ်စရ့လးတ့ထီၣ်ဝဲဒၣ် အဝဲဒၣ်အံၣ်စရ့လးတ့ထီၣ်ဝဲဒၣ် buffer zone မ့ၢ်နီၤ buffer zone န့ၣ် ဒ်သိးပတဲကျဲသ့ၣ်တဖၣ်တၢ်လီၢ်တဘျုးတီၤညါ အဝဲဒိးဝဲဒၣ်အဆၢ ဝဲဒၣ်မၤထီၣ်က့ၤဝဲဒၣ် buffer zone ဒ်သိးလၢ ခွဲးဝဲဒၣ်တၢ်အဆၢ ဒ်သိးလၢဒုၣ်ဒါ ဒ်သိးလၢအယဲၢ် ပှၤ Palestine ကမျၢၢ်ဖိမ့ၢ်ဂ့ၤ ဒုၣ်ဒါမ့ၢ်အိၣ်ဒံးမ့ၢ်ဂ့ၤန့ၣ် အဟူးဂဲၤဝဲဒၣ်အဖီၣ်လိာ်စုလ့ပာ်လ့ပာ်တတုၤဘၣ်န့ၣ် အဝဲသ့ၣ်ဒိးန့ၢ်ဝဲဒၣ်အဆၢ ခွဲးဝဲဒၣ်တၢ်ဆၢသ့ၣ်တဖၣ်လၢ Gaza ပူၤန့ၣ်လၢ အဝဲဒၣ်ကဲထီၣ်ဝဲဒၣ် buffer zone နီၤ လၢအဝဲဒၣ် တၢ်ဆဲးကျိးဆဲးကျၢလၢဒုၣ်ဒါတဖုတဖု တၢ်ကူၣ်အၢကူၣ်သီသ့ၣ်တဖၣ်န့ၣ် အဆၢသုတကၠီးတဂ့ၤမ့ၢ်နီၤ ဒီးအါန့ၢ်အန့ၣ်န့ၣ် လၢ Philadelphia Philadelphia န့ၣ် အိၣ်ဝဲဒၣ်လၢ အဝဲ Gaza အဆၢ ဒီး အဝဲ Egypt အဆၢကဲဘူးလိာ်အသးဖဲဖဲန့ၣ်မ့ၢ်နီၤ Rafah န့ၣ်လီၤဆီဆီတတီၤ Philadelphia ကဲဝဲဒၣ် gate မ့ၢ်နီၤ ဖဲဖဲန့ၣ်န့ၣ် အံၣ်စရ့လးနာ်ဝဲဒၣ်လၢအပူၤကွံာ်တၢ်စုတၢ်ကဝဲၤန့ၣ် ဟဲကျဲဖဲအံၤလီၤ. ဘၣ်မနုၤလဲၣ် Philadelphia ကီၢ်ဆၢ ဒီး Egypt န့ၣ် အအိၣ်စ့ၢ်ကီးဝဲဒၣ်ဒီး port အိၣ်ဝဲဒၣ်ဒီး အဝဲ port လၢ ချံသန့ ကဘီသန့သ့ၣ်တဖၣ်န့ၣ်မ့ၢ်နီၤ ဒီးဖဲဖဲန့ၣ် တၢ်လီၢ်ဖဲဖဲန့ၣ် အိၣ်ဝဲဒၣ်ဒီးပှၤ မၤလဲၢ်မၤကၤအီၣ်ဝဲဒၣ်တၢ်စုတၢ်ကဝဲၤလၢအခံးသ့ၣ်တဖၣ်န့ၣ် မီၤခိၣ်စုကဝဲၤသ့ၣ်တဖၣ်န့ၣ် အိၣ်အါမး အဃိန့ၣ် အံၣ်စရ့လးနာ်ဝဲဒၣ်လၢတၢ်လီၢ်ဖဲဖဲန့ၣ်လီၤ စုကဝဲၤဟဲဖဲန့ၣ်လီၤ. အဃိန့ၣ် ယထုးဝံၤသုးကသ့လၢကျဲဒ်လဲၣ် ယဒုးဒုးတၢ်တမီၢ် ခဲကအုဒီးပှၤတဲမၤတၢ်မုာ်တၢ်ခုၣ်ဒီးကတၢၢ်ဒီးထုးကွံာ်သုးလၢ Gaza ပူၤ ထုးကွံာ်ဒီးသုးလၢကယဲၢ်မ့ၢ်ဂ့ၤသ့ၣ်တဖၣ်ခဲလၢာ် ထုးကွံာ်သ့ဧါ ထုးကွံာ်ဘျီဒီးလၢန့ၣ်ဒိၣ်ကစးထီၣ်မၤဒီးတၢ်အၢတၢ်သီဒီးဖဲအခီၣ်ထံးလီၤ ကဲထီၣ်သးတသ့ဘၣ် ကဲထီၣ်သးတသ့ဘၣ် အဝဲန့ၣ် အံၣ်စရ့လးတတူၢ်လိာ်ဝဲဘၣ် အဃိန့ၣ် တူၢ်လိာ်ဧါတတူၢ်လိာ်ဧါဒီး ခဲကဲဒ်သိးပတဲန့ၣ်နီၤ ဃ့ offer ဝဲဒၣ်လၢ ceasefire ကကဲထီၣ်န့ၣ်ဒီး ဖျါသးဒ်သိးလၢအံၣ်စရ့လးနာ်က့န့ၣ် အဲၣ်ဒိးဃၣ်ခိၣ် ဟဲက့ၤတဲစ့ၢ်ကီးဝဲဒၣ်လံဒ်သိးလၢကဟဲက့ၤကၠီၤက့ၤဝဲဒၣ် hostage သ့ၣ်တဖၣ်န့ၣ်မ့ၢ်နီၤ ဒီးကိးက့ၤကဒီးလၢကဘၣ် ပှၤ offer တၢ်တရၢနာ်က့ဒီး တၢ်တထံၣ်ခံထံၣ်သၢထံၣ်လၢဃ့ထီၣ်ဝဲဒၣ် ceasefire ကကဲထီၣ်န့ၣ် အကတၢၢ်တထံၣ်န့ၣ်လီၤ မ့ၢ်တၢ်နာ်ကတၢၢ်လၢအံၣ်စရ့လးကဘၣ်ဆၢတဲာ်သးနီၤ ကဘၣ်ဆၢတဲာ်သးလၢကဘၣ်ထုးကွံာ်သုးခဲလၢာ်တကးဘၣ်န့ၣ် ကယဲၢ်မ့ၢ်ကီၢ်ဆၢလၢကဲအံၣ်စရ့လးဆီလီၤသးသ့ၣ်တဖၣ်န့ၣ် ကဘၣ်ထုးကွံာ် နာ်က့ယဲယတဟ့ၣ်ဂံၢ်ဘါဘၣ်မ့ၢ် ယမ့ၢ်ဘၣ်တဲလိၤလိၤဒီး ယတအဲၣ်ဒိးဟ့ၣ်ဂံၢ်ဘါအံၣ်စရ့လးလၢအဝဲ တဘၣ်မၤလၢၤဘၣ် နမ့ၢ်ထုးကွံာ်ဒီးနသုးဒုး ယတဲနၤလၢလီၢ်ခံဒုး safety လၢနကမျၢၢ်ဖိဒီးနကစၢ်ထံဖိကီၢ်ဖိဒုး ခဲမုၢ်ဆ့ၣ်မ့ၢ်တကဲထီၣ် ခဲတဆ့ၣ်မ့ၢ်တကဲထီၣ် ခဲမီမ့ၢ်တကဲထီၣ်နာ်က့န့ၣ် ကဟဲက့ၤကဒါနံၣ်တဆံခံဆံန့ၣ် အသီတဘျီကဒီးလီၤ. ဘၣ်မနုၤအဃိလဲၣ် တၢ်တချုးလၢအဝဲဒၣ် Hamas ဝဲနုာ်လီၤခးလၢ October 7 သီအနံၤဘၣ်န့ၣ်ဒီး အကူၣ်ပသံတၢ်န့ၣ်န့ၣ် အနံၣ် 20 ဘျဲၣ်ညါလၢ Gaza ပူၤန့ၣ် ခူတၢ်ပူၤခူတၢ်တ့ၢ် ပာ်ဖှိၣ်စုကဝဲၤ ပာ်ဖှိၣ်ကျိၣ်စ့နီၤ ရဲၣ်ကျဲၤဝဲဒၣ်တၢ်နံၣ် 20 တီၢ်ပူၤညါ ဒ်သိးပတဲနံၣ် 20 လီၤဒီး အံၣ်စရ့လးနာ်က့န့ၣ် မံဘၣ်သးအံၤလီၤ ဆိကမိၣ်ဝဲဒၣ်လၢတၢ်တအိၣ်တၢ်ဒ်အံၤတအိၣ်လၢၤဘၣ် မနုၤမတၤနီၤ Egypt ဆှၢနီၣ်တၢ်ကစီၣ်လၢ အဝဲ IDF သုးခိၣ်လၢအဝဲ Netanyahu ပှၤတရၢန့ၣ် တစ့ၢ်ဝဲစါတခဲဝဲဒိၣ်ဒိၣ်စ့ၢ်ကီးဘၣ် တနာ်ဝဲစ့ၢ်ကီးဘၣ်လၢ Hamas ကမၤတၢ်ပတီၢ်ထဲန့ၣ်ညါ တက့ၢ်သဲတၢ်ပူထီၣ်တၢ်လၤထီၣ် ဟဲဝဲနုာ်လီၤလၢကဘီတနီၤ ဟဲဝဲနုာ်လီၤလၢ sorry ဟဲဝဲနုာ်လီၤလၢကါတနီၤ မီတီၤတုၤနီၤ လ့ၤထံတနီၤ လၢခီၣ်တနီၤ ယၤတထံၣ်န့ၣ် နကွၢ်တၢ်တနံၤန့ၣ် ဆူမဲာ်ကဲၤမဲာ် မၤသံဘၣ် ပှၤဖိသၣ် မၤတရီတပါဘၣ် ပှၤတီၢ်သံဘၣ် ပှၤကညီ က့ၤဖီၣ်ဘၣ် ခးသံဘၣ် တၢ်တနံၤန့ၣ် ယဲၢ်စဲးတပှၢ်လီၤမ့ၢ်နီၤ နးဒိၣ်မး အဃိသတးန့ၣ် ထီဘိလီၤ အံၣ်စရ့လးတဲဝဲဒၣ် make sure တၢ်ဒ်အံၤသုတဘၣ်အိၣ်လၢၤတဂ့ၤန့ၣ် တၢ်ရ့ဒိၣ်ဖဲလဲၣ် နကဘၣ်မၤဖဲလဲၣ် နဘၣ်ဆီလီၤသးဖဲလဲၣ် အဃိသတးန့ၣ် ပကအိၣ်ခိးကွၢ်ဒီးခဲကဲန့ၣ် Blinken လဲၤလီၤလံ ဒီး Blinken လဲၤလီၤတဆံတဝီလံ ဒီးကကျဲၤဒီးတၢ်ကတဲကဒီးဝဲဒၣ် အဃိန့ၣ် ယယၤစံဝါသံလံနီၤ ခိၣ်သံလံ ဘၣ်ဆၣ်နာ်က့ ယယၤစံဝါန့ၣ် သံလံနာ်က့န့ၣ် ပှၤဟဲထီၣ်လၢလီၢ်အိၣ်တတးလီၤ ဘၣ်ဆၣ်န့ၣ် အံၣ်စရ့လးတဲဝဲဒၣ်လၢထီၣ်နာ်က့န့ၣ် ကသံလီၤ ထီၣ်နာ်က့သံလီၤ သနာ်က့န့ၣ်ဒီး တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ Hamas န့ၣ် ကပာ်ထီၣ်ဝဲဒၣ်အခိၣ်အသီတဂၤန့ၣ် လၢနံၣ်ထီၣ်အသီတဘ့ၣ်မး တမ့ၢ်ဖဲတၢ်တနံၣ်ညါအံၤတလါခံလါတီၢ်ပူၤဘၣ်နီၤ ကဘၣ်မ့ၢ်လၢ2025ထီၣ် January လၢပနကပာ်ထီၣ်က့ၤအခိၣ်လၢသီ အဃိန့ၣ် ပာ်ထီၣ်လၢခိၣ်သီဒီးကပၢကဒီး Gaza ဘ့ၣ်န့ၣ်ပူၤန့ၣ် PA နီၤ Palestine Authority လၢ West Bank ဟဲပၢဝဲဒၣ် Gaza တသ့ဘၣ် အတလိၤတဃီၤလိာ်သးနီတမံၤဘၣ် တမူတကိး တမ့ၢ်က့ၤ တၢ်ကစီၣ်န့ၣ်နီၤ ပှၤဃ့ထီၣ်ဝဲဒၣ်လၢပှၤကမၤ ceasefire န့ၣ် အတလိၤတဃီၤလိာ်သး လၢဒုၣ်ဒါသ့ၣ်အတၢ် plan မ့ၢ်ဂ့ၤ ဒီးအံၣ်စရ့လးအတၢ် plan မ့ၢ်ဂ့ၤ အဃိသတးန့ၣ် ceasefire ကဲထီၣ်ကသံဧါ ပကကွၢ် ကဲထီၣ်တသံဧါ ပကကွၢ် ဘၣ်မနုၤအဃိလဲၣ် ပှၤလၢအအိၣ်ဒီးမူဒါလၢကျဲတၢ်တတီၤန့ၣ် ကျဲဝဲအဂ့ၤကတၢၢ်စ့ၢ်ကီးလီၤ. ဒ်သိးပတဲတၢ်ဆၢတဲာ်အီၤန့ၣ် အိၣ်ဝဲဒၣ်လၢပှၤထိလိာ်သးခံဂၤန့ၣ် စုပူၤလီၤ. နလဲၤဆၢတဲာ်န့ၢ်အီၤတဘၣ်ဘၣ်နီၤ နန့ၣ်အိၣ်လီၤနဟ့ၣ်ကူၣ်ဟ့ၣ်ဖး နဘၣ်တဲအီၤမၤကဲကဲကဲ ဒီးမ့ၢ်ဒုးဒီးတပှၢ်တၢၢ်ဒီး အမဲရကၤနာ်က့န့ၣ် ဘၣ်ဆှၢစုကဝဲၤလီၤ လၢအံၣ်စရ့လးန့ၣ်နီၤ. အဃိသတးန့ၣ်ဒီး အံၣ်စရ့လးဒီးကမၤဝဲကဲလဲၣ် ဘၣ်အိၣ်ခိးကွၢ် ဒီးလၢ Hezbollah နာ်က့ဒီးခးလိာ်သးကိးမုၢ်နံၤလီၤနီၤ တအိၣ်ဘှံးအိၣ်သါဘၣ် ဒီးတယံာ်ဘၣ်ဒီးတဲဝဲဒၣ်ကခးတစ့ၢ်ကီး Iran လီၤ ဒ်သိးပတဲန့ၢ်လိာ်သးန့ၣ်မ့ၢ်နီၤ. အဝဲန့ၣ်လၢတၢ်ကစီၣ်တဟါညါအံၤလၢပတဲဘၣ်န့ၢ်လိာ်သးနီၤ စှၤထံၣ်ဘၣ်ဃးဝဲဒၣ်လၢအံၣ်စရ့လးတၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. ပကထံၣ်လိာ်သးခဲမုၢ်ဆ့ၣ်ကတၢ်ကစီၣ်မ့ၢ် update သးနီၤ တၢ်ကစီၣ်မ့ၢ် update သး တၢ်ကစီၣ်န့ၣ် update သးကိးမုၢ်နံၤလီၤ. ဒီးထဲတနံၤညါန့ၣ် update သးဒ်သိးလၢ Russia Ukraine နာ်က့န့ၣ် update သးက့ ဘၣ်ဃးဝဲဒၣ်လၢခဲခဲန့ၣ် South Korea န့ၣ် ဟူးထီၣ်လံ မဟါက North Korea ဟူးထီၣ်နီၤ. အဃိန့ၣ် North Korea ယက intro လီၤပာ်စဲးတကဲး ယကဟဲတဲလၢခဲမုၢ်ဆ့ၣ် North Korea ဟူးထီၣ်လံ ဆှၢဃီၤသုးလံ လဲၤတုၤဝဲဒၣ်လၢ Ukraine တၢ်ဒုးပျီပူၤတနီၤလံ လၢ Russia ကီၢ်ပူၤနီၤလံ အိၣ်တၢ်လီၢ်ခံန့ၣ် ကဟဲဒံး အဃိန့ၣ် South အဝဲ North Korea နီၤ sorry North Korea လဲၤလံနီၤ Kim Jong Un အပှၤန့ၣ် အဃိန့ၣ် Kim Jong Un အပှၤလဲၤသ့န့ၣ် Yoon Suk Yeol လၢ South Korea တခီပၤ South Korea ကီၢ်ခိၣ်န့ၣ် Yoon Suk Yeol မ့ၢ်နီၤ နမၤသ့ယမၤတသ့ဘၣ်လီၤ မ့ၢ်ဧါ ဟူးထီၣ်လီၤ. အဃိသတးန့ၣ်ဒီး အဝဲန့ၣ် ပဘၣ်အိၣ်ခိးကနၣ်ဒီး ပကဘၣ်တဲလိာ်သးဒံး လၢတၢ်ဒ်အံၤတၢ်ပံၤပူၤသ့ၣ်တဖၣ်အဖီခိၣ်န့ၣ်ဒီး ခဲမုၢ်ဆ့ၣ်မး ပကဟဲ update လိာ်သးမ့ၢ်နီၤ. အဃိန့ၣ် စံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢ ဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. လၢပှၤလၢကနၣ်ဒီးဒိကနၣ်ဒီး subscribe သ့ၣ်တဖၣ်န့ၣ်လီၤနီၤ. ပှၤလၢမ့ၢ်တ subscribe ဘၣ်ဒီးဝံသးစူၤဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒိလၢဖိသူသူဖိတၢ်ကစီၣ်ပဟဲလီၤဒီး သုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤနၤလၢဂ့ၤတၢ်ဘျုး.